အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲနၢၤဒုၣ်နၢၤဒါ ယပှၤကလုာ်ပှၤကညီဖိခဲလၢာ်, အိၣ်ဃူအိၣ်ဖိး, အိၣ်ဃူအိၣ်ဖိး တဲသကိးတၢ်လၢအဘျုးအိၣ်, ဒ်သိးပပှၤကလုာ်ခါဆူမဲာ်ညါကလဲၤထီၣ်လဲၤထီ မုၢ်တနံၤကအိၣ်ဂ့ၤဒီးအထံအကီၢ်တၢ်သဘျ့တၢ်ခွဲးတၢ်ယာ်န့ၣ်, တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ထံၣ်လီၤပလိာ် တၢ်သးတဖျၢၣ်ဃီ တၢ်ပာ်ဖှိၣ်မၤသကိးန့ၣ် မ့ၢ်တၢ်လၢအကါဒိၣ်ဒိၣ်မးလီၤ. အဝဲတနံၤညါအံၤဒုဒီး သးပ့ၤနီၣ် ကီၢ်ယၤမ့ၢ်ပှံၤသီလဲၣ်နီၤ, ခိတစဲးဖိနီၤ, ခိတစဲးဖိဆိ 6 သီနီၤ, အဝဲ 9 လါဘဲ 6 သီ 2023, ယၤဒုဒီးပှၤကဘၢၣ်ခံလီၤ, ပှၤသ့ၣ်ညါတ့ၢ်လံ ယၤဒုပှၤကဘၢၣ်ခံလီၤ. အဃိန့ၣ်ဒီး နၢ်ဟူဘၣ်ထံၣ်ဘၣ်ကွၢ်ဘၣ်တနံၤဘၣ်တနံၤ ပပှၤကလုာ်တၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်စံးတၢ်ကတိၤတၢ်ခဲလၢာ်ခဲဆ့န့ၣ်ဒီး, တၢ်ဃူတၢ်ဖိးဒုဒီး ပမ့ၢ်ထိၣ်ထံကၠီၤထံ ပမ့ၢ်ကၠီၤက့ၤအီၤလၢကၠီၤပီၢ်, ဒီးပမ့ၢ်ပှဲၤထံက့ၤအီၤဒု မၤသးဒ်သိး တၢ်အဲၣ်တၢ်ကွံတၢ်ဃူတၢ်ဖိးလၢပပှၤကလုာ်ပှၤကညီဖိအကျါတခါဒု အဝဲကဖှံန့ၢ် တၢ်အ့ၣ်လိာ်ဆိးက့ တၢ်တဲလိာ်ဃိာ်လိာ် တၢ်ပာ်ဒ့ၣ်ပာ်ကမၣ်, အဝဲတၢ်ထံၣ်ကမူထံၣ်ကမၣ်လိာ်သး တၢ်ပာ်ဒ့ၣ်ပာ်ကမၣ် ဒုဒီး အဝဲကမ့ၢ်တၢ်လၢ အတစၢၢ်ကဃၢဝဲတက့ၢ်, နာ်က့ဒ်လဲၣ်ဂ့ၤဒ်လီၢ်ဂ့ၤလီၤနီၤ. အဝဲန့ၣ်ဒု ပဘၣ်လဲၤဒီးပဘၣ်လဲၤလီၤ, ပဘၣ်မၤဒီးပဘၣ်မၤလီၤ. တဂၤလၢပတၢ်ထံၣ်ပတၢ်ဆိကမိၣ်န့ၣ်ဒုဒီး အဝဲမ့ၢ်ကမၤအသးဒ်လဲၣ်. အဃိန့ၣ်ဒီး တၢ်လၢယအဲၣ်ဒိးတဲဒီးဟ့ၣ်ဂံၢ်ဘါက့ၤဒ်အံၤ, ပကွၢ်က့ၤပတၢ်အိၣ်မူ ပမုၢ်နံၤမုၢ်သီပဆၢကတီၢ်န့ၣ်ဒီး တနံၣ်ဘၣ်တနံၣ် တလါဘၣ်တလါ တနံၣ်ဘၣ်တနံၣ် တသီဘၣ်တသီ အနၣ်ရံၣ်မံးနံးစဲးကးဒၣ်လဲာ်န့ၣ် ပမုၢ်နံၤမုၢ်သီပဆၢကတီၢ်န့ၣ် တမ့ၢ်လၢအကထီထီၣ်ဘၣ်နီၤ. အဝဲန့ၣ်ဒီး တၢ်ဆၢကတီၢ်န့ၣ်ဒီး ကလဲၤတရံးအသးန့ၣ်ဒီး ပမုၢ်နံၤမုၢ်သီပဆၢကတီၢ် လၢပသးသမူအဂီၢ်ဒီး အဝဲနံၣ်ဖိတၢ်ဖိတၢ်ဆၢကတီၢ်လဲၤပူၤကွံာ်ဒီး ကစှၤလီၤစှၤလီၤဝဲ. အဃိန့ၣ်ဒီး ပမၤဃူမၤဖိး မၤဂ့ၤမၤဝါ တဲဃူတဲဖိး မၤသ့မၤဘၣ် မၤဃူမၤဖိး တိစၢၤမၤစၢၤ အဲၣ်လိာ်ကွံလိာ် ထိၣ်ဃူထိၣ်ဃီၤ ဃုကျဲဃုကပူၤ လၢပပှၤကလုာ် အတၢ်မိၣ်န့ၢ်သးလီကတုၤလၢ တၢ်မၤနၢၤဖီတၢၣ်လၢကအိၣ်က့ၤဒီးတၢ်ခွဲးတၢ်ယာ်တၢ်သဘျ့န့ၣ်ဒုး မုၢ်တနံၤန့ၣ် ယဆၢမုၢ်လၢ်လၢ အဝဲန့ၣ်ဒုး တၢ်ကကဲထီၣ်အသးဒီး တၢ်ကလၢထီၣ်ပှဲၤထီၣ်ဒီးပပှၤကလုာ်ပှၤကညီဒုဒီး အဝဲန့ၣ်မ့ၢ်ယတၢ်ဆၢမုၢ်လၢ်ဒီး ဒီးမ့ၢ်စ့ၢ်ကီးယတၢ်တဲဟ့ၣ်ဂံၢ်ဟ့ၣ်ဘါဒီးမ့ၢ်စ့ၢ်ကီးယတၢ်ဆၢမုၢ်လၢ်လၢပပှၤကလုာ် ဒီတကလုာ်ညါလၢကဘၣ်လီၤမုၢ်ပြံပြါလၢ ထံအါဘ့ၣ်ကီၢ်အါဘ့ၣ်လၢတၢ်လီၢ်အါပူၤလၢဟီၣ်ခိၣ်ဒီဖျၢၣ်န့ၣ်ဒီး အဝဲန့ၣ်မ့ၢ်ပမူပဒါလီၤ. အဃိန့ၣ်ဒီး တဂီၤအံၤတနံၤအံၤတကတီၢ်အံၤန့ၣ်ဒီး သးအိၣ်ဟဲဒီးတဲဒီးဒုးနၢ်ဟူလိာ်သး အဝဲလၢတၢ်ဃဲၤဖိတယုၢ်လီၤ. ဒီးကနၣ်အီၤမ့ၢ်ထံဒီးကွဲမုာ်ဘၣ်ပှၤကိးဂၤဒဲးလီၤလၢကဟဲနုာ်လီၤကနၣ် ဒီးဆိကမိၣ်ပဲာ်ထံနီၤဖးသကိးက့ၤအီၤ လီၤတံၢ်လီၤဆဲးဘျဲးဘျဲးဘျီဘျီ မ့ၢ်ပဝဲပကဲထီၣ်ပှၤကညီတကလုာ်အံၤမ့ၢ် ပတၢ်အိၣ်မူ ပတၢ်လဲၤကျဲ ပတတဲလၢၤလၢခိၣ်လၢနၢ်သုးဖိသံၣ်ဖိဘၣ် ပတဲလၢပှၤကညီဒီတကလုာ်လီၤနီၤ. အဃိန့ၣ်မ့ၢ် တၢ်ဃဲၤဖိတယုၢ်မ့ၢ် ခ့ခါဆၢကတီၢ်မုၢ်မဆါတနံၤမ့ၢ် တၢ်ဘၣ်ထွဲအိၣ် အိၣ်ဧါတအိၣ်ဧါနီၤ, မ့ၢ်တၢ်မၤတ့ၢ်လံအသးလၢဘၣ်ထွဲဒီးတၢ်ဃဲၤဖိတယုၢ်အံၤဧါ. မ့တမ့ၢ်ခီ မုၢ်နံၤကၠိခံ မုၢ်နံၤခံကတၢၢ်မ့ၢ် ပှၤလၢအမၤနၢၤတၢ်မ့ၢ် ကမ့ၢ်ပှၤဒ်လဲၣ်တကလုာ်လဲၣ်န့ၣ် အဝဲ အဲၣ်ဒိးတဲဒုးနၢ်ဟူလိာ်သးလၢတၢ်ဃဲၤဖိတယုၢ်အံၤ, ဒီးတမ့ၢ်စ့ၢ်ကီးတၢ်ဃဲၤဖိအံၤအသီဘၣ်, မ့ၢ်စ့ၢ်ကီးတၢ်ဃဲၤဖိလီၢ်လံၤလီၤ. ဒီးပှၤအါဒံအါဂၤတနီၤဒုဒီးကနၢ်ဟူဘၣ်ဝဲ, တနီၤဒုဒီး ဘၣ်လၢတနၢ်ဟူဘၣ်ဒံးဝဲသ့သ့, ဒီးပှၤလၢမ့ၢ်နၢ်ဟူဘၣ်တ့ၢ်လံသ့ၣ်တဖၣ်နာ်က့ဒီး ပမ့ၢ်တဆိကမိၣ်အီၤလၢ တၢ်ဘၣ်ထွဲနီၤ ဒီးအခီပညီလီၤတံၢ်လီၤဆဲးဘၣ်န့ၣ်ဒီး ကကဲထီၣ်ဝဲ တၢ်တဲမုာ်နၢ်ဖိတခါလီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ယကတဲက့ၤခဲအံၤဒီး ပကနၣ်လီၤတံၢ်လီၤဆဲးဒီး ပကဆိကမိၣ်ပပဲာ်ထံနီၤဖးက့ၤအီၤ လၢတၢ်ဘၣ်ထွဲ လိာ်အသးအိၣ်ဧါတအိၣ်ဧါန့ၣ်ဒီး ယကစးထီၣ်တဲ ပုၢ်ဖိတၢ်ဃဲၤဖိအံၤလီၤ. အဝဲတၢ်တဲဝဲဒၣ်လၢပျၢၤတဘျီနီၤ, လၢပျၢၤတဘျီန့ၣ် အဝဲလၢ အဝဲညၣ်ကမါထံကမါတဖျၢၣ်အပူၤန့ၣ်, အဝဲန့ၣ်ဒီးညၣ်ဖိအိၣ်, ညၣ်ဖိအိၣ်ဃီန့ၣ်ဒီး ညၣ်ဖိန့ၣ် အကလုာ်ညၣ်ဖိဒုး, အကလုာ်ညၣ်ဖိအကလုာ်ဃီဒုး ညၣ်ဖိမနုၤဒုး ပတဲတဘၣ်ဘၣ်နီၤ, အဝဲန့ၣ်ညၣ်ဖိလီၤ. အိၣ်လၢထံကမါတဖျၢၣ်အပူၤန့ၣ် အိၣ်ဒီးအခိၣ်အနၢ်နီၤ, အိၣ်ဒီးအခိၣ်အနၢ်တၢ်ကရၢကရိလီၤတံၢ်လီၤဆဲးလီၤ, ဒီးအဖိလံၤပျဲၢ်ဘီၣ်လီၤ. လၢကမါတဖျၢၣ်ပူၤန့ၣ် အဝဲညၣ်အခိၣ်ဖးဒိၣ်အိၣ်ဝဲတဘိ, အိၣ်ဝဲခိၣ်ဖးဒိၣ်အိၣ်ဝဲတဘိ လၢကမါတဖျၢၣ်အပူၤန့ၣ်နီၤ, ဒီးအိၣ်ဝဲပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်မံသးမုာ်, ဒီးအီၣ်ဘၣ်အီဘၣ်ကကၠီဒီလီၤနီၤ. အိၣ်နၤဒ်န့ၣ်န့ၣ်ဒီး တနံၤဂီၢ်တနံၤဂီၢ်န့ၣ်ဒီး အိၣ်မူလဲၤခီဖျိဝဲသ့, အိၣ်ဆူၣ်အိၣ်ချ့သူၣ်ဖှံသးညီတကိးပီပီနီၤ. အဝဲန့ၣ်ဒီးမုၢ်အိၣ်ဝဲတနံၤ, မုၢ်အိၣ်ဝဲတနံၤဒီး တၢ်တဲဝဲဒၣ် ထိၣ်လဲၤဝါမိၢ်အိၣ်ဝဲတဘ့ၣ်, ထိၣ်လဲၤဝါမိၢ်အိၣ်ဝဲတဘ့ၣ်န့ၣ်ဒီး ဘၣ်လၢအဝဲကဘၣ်လုၢ်အဖိအဆၢကတီၢ် ကတဲတ့ၢ်မးလၢ ရ့, ဘျီန့ၣ်ဒံၣ်, ဘျီန့ၣ်ဟု, ဟုဝံၤဘျီန့ၣ်ဖးထီၣ်, ဒီးဖးထီၣ်ဘျီဒီး တၢ်ကိးမံၤဒဲးလီၤနီၤ. တၢ်ကိးမံၤဒဲးန့ၣ် အဝဲ ကဘၣ်ဒိၣ်ထီၣ်အဂီၢ်န့ၣ်ဒီး အဝဲကဘၣ်အီၣ်တၢ်လီၤ. အဃိန့ၣ်ဒီး အဝဲကဘၣ်လုၢ်အီၣ်လုၢ်အီ က့ၤအဖိသ့ၣ်တဖၣ်န့ၣ်ဒီး အဝဲန့ၣ်ဒီး ပတဲတ့ၢ်မးလၢကဘၣ်ဃုအီၣ်ဃုအီဝဲအဆၣ်န့ၣ်ဒီး ဘၣ်သ့ၣ်သ့ၣ်လၢကမ့ၢ်တၢ်ကီတၢ်ခဲဘၣ်ဖုးဧါ, မ့တမ့ၢ်ခီမ့ၢ် ဒ်လဲၣ်ဒ်လဲၣ်ခီဒုဒီး ပနၢ်ပၢၢ်တသ့ဘၣ်မး. အဝဲဘၣ်လၢလုၢ်အီၣ်ဖိအဆၢကတီၢ်ဘျီဒုဒီး ဟးယူၤဝဲန့ၣ်, ဟးယူၤဝဲယူၤဝဲဘျီထံၣ်လၢ နိၣ်တဖျၢၣ်, နိၣ်တဖျၢၣ်အံၤန့ၣ်ဒီး ကွၢ်လီၤဝဲအပူၤန့ၣ် ညၣ်ဖိအိၣ်ဂ့ၤမး, ညၣ်ဖိအိၣ်ဂ့ၤမး ဘျီန့ၣ် အဝဲ မၤဝဲဒီးမၤဝဲတသ့ဘၣ်, ကဖျးအီၣ်ကကၠိဝဲဒီးကၠိဝဲတသ့ဘၣ်, ဒီးအိၣ်ဝဲဒ်န့ၣ်, အိၣ်ဝဲဒ်န့ၣ်တနံၤဘၣ်တနံၤ, တနံၤဘၣ်နံၤဘျီဒီး အဝဲ ဟဲထီၣ်လၢနတဲညၣ်, ညၣ်လၢပှၤတဲဝဲလၢအခိၣ်အဒိၣ်ကတၢၢ်တဘိ, အခီပညီတီခိၣ်ရိၣ်မဲအဒိၣ်ကတၢၢ်လၢ မ့ၢ်အဝဲနိၣ်တဖျၢၣ်န့ၣ်အပူၤန့ၣ်, ဘျီဒီးအဝဲဟဲထီၣ်ဘျီဒီးကွၢ်ထီၣ်ဝဲလၢ ထိၣ်လဲၤဝါမိၢ်ပှၢ်တဘ့ၣ်န့ၣ်အမဲာ်န့ၣ်, တဲဝဲဒၣ်ထိၣ်လဲၤဝါတဘ့ၣ်ဧၢ, နဟဲအိၣ်မၤတၢ်မနုၤဖဲအံၤလဲၣ်. နမ့ၢ်ထိၣ်ဖိလံၣ်ဖိလီၤဒီး အဝဲ နတၢ်အိၣ်မူအိၣ်ဂဲၤ နက့ၢ်နဂီၤတၢ်ခဲလၢာ်ခဲဆ့ဒုဒီး အဝဲတဒ်သိးပှၤဘၣ်မး, ဘၣ်မနုၤဃိနဘၣ်ဟဲအိၣ်ဒ်အံၤလဲၣ်. အဝဲ တဲထီၣ်ဝဲမး ဘျီဒုထိၣ်လဲၤဝါတဘ့ၣ်န့ၣ် တၢ်တဲဆၢအီၤ တဲနဟဲအိၣ်ဖဲနကမၤတံာ်တာ်, နကဟဲအီၣ်ဘၣ်ဖုးယခ့ယပှၤယဖိယလံၤဧါ. ဘျီဒုထိၣ်လဲၤဝါတဘ့ၣ်န့ၣ် တၢ်တဲဆၢအီၤ, တၢ်တဲဆၢအီၤယဲန့ၣ် ယတမ့ၢ်ထိၣ်လဲၤဝါလၢ အအီၣ်ဒံၣ်ဖိညၣ်ဖိ မၤအၢမၤသီတၢ်ဘၣ်. အဝဲယမ့ၢ်ဒၣ်ထိၣ်လဲၤဝါလၢအဂ့ၤတဘ့ၣ်လီၤ. အဃိန့ၣ် ခဲအံၤန့ၣ် ယကွၢ်သုန့ၣ် ယသးကညီၤသုဒိၣ်မးလီၤ. သုအိၣ်လၢနိၣ်တဖျၢၣ်အပူၤန့ၣ် ဖျးအသးဒ်သိး သုအိၣ်န့ၣ်ဒီး သုတန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤတံၢ်လီၤဆဲးဘၣ်. သုထံဒီးအခိၣ်တယွၤ အခီၣ်တယွၤနီၤ, တၢ်ကိၢ်မ့ၢ်ဒိၣ်ဒီး ထံကိၢ်လူးဒီး သုကဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ကိၢ်တၢ်ဂီၤလီၤ. တၢ်မ့ၢ်ချံတလၢ တၢ်မ့ၢ်ချံအဆၢကတီၢ်ဒီး အဝဲမုၢ်မ့ၢ်တတိၢ်လါမ့ၢ်တဆဲးဒီး ထံခိၣ်တယွၤခီၣ်တယွၤဒီး သုကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတမံၤလီၤ. ဒီးသုထံခိၣ်တယွၤခီၣ်တယွၤနာ်က့ဒီး သုအီၣ်ဖဲန့ၣ် သုအ့ၣ်ဖဲန့ၣ် အဝဲတၢ်အုၣ်တၢ်ကျၢ်သ့ၣ်လၤဝါအူကပံာ်ဘီဘီသ့ၣ်တဖၣ်န့ၣ်ဒီး အါထီၣ်ဝဲကွ့ၢ်ကွ့ၢ်ဒီး သုမ့ၢ်အိၣ်ဒ်အံၤဒု ယံာ်ထီၣ်ယံာ်ထီၣ်န့ၣ်ဒီး သုကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. လၢတၢ်အီၣ်တၢ်အီတၢ်အိၣ်တၢ်ဆိး တုၤနိၣ်အပူၤအံၤန့ၣ် တကဆှဲတကဆှီဘၣ်. ဘျီန့ၣ်န့ၣ် ခံမံၤတမံၤဘျီန့ၣ် ပှၤအၢပှၤသီလၢပှၤဂုၤပှၤဂၤမ့ၢ်ဟဲ ထါလီၤအီၣ်သံးနိၣ်ဧါ, မ့မ့ၢ်မၤသုတၢ်တမံၤမံၤန့ၣ်ဒီး သုကလီၤမုၢ်လီၤမၢ် ဒီးသုကသံဒီးသုကဟးမုၢ်ဟါမၢ်ခဲလၢာ်လီၤ. အဃိန့ၣ် ယအဲၣ်ဘၣ်နၤ ယအဲၣ်ဘၣ်သု, အဝဲန့ၣ်သုမ့ၢ်လဲၤ သုယအဲၣ်ဒိးလဲၤဆှၢသုလၢ ထံကျိဖးဒိၣ်တကျိန့ၣ်, ထံကျိဖးဒိၣ်တကျိဒုဒီး သုမ့ၢ်လဲၤအိၣ်ဘၣ်ဒီး သုကဃ့ၢ်ဘၣ်ဟးဘၣ်ယံာ်ယံာ်ထီထီ သုကအီၣ်ဘၣ် အီၣ်ဘၣ်ဂ့ၤအီၣ်ဘၣ်ဝါ သုကဟးသူၣ်ဖှံသးညီဒီးဖိဒီးလံၤပှီၤပှီၤပှီၤန့ၣ်ဒီး မ့ၢ်ထံဒိၣ်ထံဒိၣ်အကျိလီၤ. အဃိန့ၣ် တၢ်ခဲလၢာ်ကဆှဲကဆှီ တၢ်ခဲလၢာ်န့ၣ်လၢသုဂီၢ်န့ၣ်ဒီး ကမ့ၢ်တၢ်လၢတၢ်ပှဲၤလီၤ. နမ့ၢ်လဲၤဆှၣ်ကွၢ်, နမ့ၢ်လဲၤဆှၣ်ကွၢ်, လဲၤဟးကွၢ်ဃီန့ၣ်, ယတဲဝဲယကလဲၤဆှၢနၤ, ထိၣ်တဘ့ၣ်အတၢ်တဲလၢညၣ်ခိၣ်တဘိန့ၣ် ယကလဲၤဆှၢနၤ န့ၣ်ဘျီဒုးညၣ်တဘိဒုး ကနၣ်ဝဲတၢ်ခါဒုး ဘၣ်သ့ၣ်သ့ၣ်လၢကလိာ်ညါကဲဃဲ, ဘၣ်သ့ၣ်သ့ၣ်လၢကလိာ်ညါကဲဃဲဆိကမိၣ်ရဲၣ်ရဲၣ်, အန့ၣ်ဘျီဒုးအဝဲတဲဝဲ မ့ၢ်ကန့ၣ်တဲဝဲသးကလဲၤ, သးကလဲၤဘျီဒုးဖဲန့ၣ်ဘျီဒုးဒီး အဝဲထိၣ်ထီၣ်ဖီသးဘျီဒုးဒီး ထိၣ်လဲၤဝါတဘ့ၣ်န့ၣ်ဒီး အတၢ်တံၢ်ထီၣ်လၢအနိၣ်ဒီး အတၢ်လဲၤယူၤဆှၢအီၤလၢထံဖးဒိၣ်တကျိန့ၣ်, အတၢ်လဲၤဆှၢဖးဒိၣ်လၢ တၢ်လဲၤဆှၢလၢထံဖးဒိၣ်တကျိ မ့ၢ်တၢ်ပာ်လီၤလၢထံကျိဘျီဒီး တၢ်ခိးအီၤလၢ မဲာ်မုၢ်ခိၣ်ထံကၢၢ်ခိၣ်န့ၣ်, ညၣ်အခိၣ်တဘိန့ၣ်ဒုးအဝဲ ဝးလီၤလၢထံကျါလၢထိၣ်လဲၤဝါပာ်လီၤဘျီဒီး အဝဲဟး, ဟးထီၣ်ဟးလီၤ, ဟးကွ့ဟးကွီဆူတၢ်ကပိာ်ဆူကပၤ ကွၢ်တၢ်မုာ်တမုာ်ဝဲသ့လီၤဒံးလီၤ အဝဲဒုး ဒီးသ့ၣ်သၣ်ဝၣ်ဖျိ ပကတဲတ့ၢ်မးတၢ်အီၣ်တၢ်အီ တၢ်ခဲလၢာ်ခဲဆ့န့ၣ်ဒီး အိၣ်လၢအိၣ်ပှဲၤဝဲဒီးထံဖိနိဖိန့ၣ်ကဆှဲကဆှီ ဒီးအမူအါတကိးအါဃုာ်, အန့ၣ်ဘျီန့ၣ် အဝဲဟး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 တဘျီ ဟဲက့ၤဝဲ ဒီးအဝဲတၢ်အံၤဒုးဟီၣ်ပံၤန့ၣ် မုာ်ဝဲသ့လီၤဒံးလီၤ. ဘျီဒီးအဝဲဟဲက့ၤထီၣ်ဟဲက့ၤထီၣ်ဘျီဒီး ထိၣ်လဲၤဝါ တဲအီၤမၤကၢ်လီၤ ကွၢ်, အဝဲတဲလီၤတံၢ်လီၤ တၢ်ဝဲဒုးမုာ်လီၤ. အဝဲန့ၣ် ဘျီန့ၣ် ထိၣ်လဲၤဝါတၢ်တဲအီၤ မ့ၢ်ကၢ်န့ၣ်န့ၣ် နက့ၤလၢနဖိကျါလံၤကျါဘျီဒီး နတဲတကိးနတၢၣ်ပီၣ်တကိးဝဲ, တၢ်သးလီၤပလိာ်မ့ၢ်အိၣ်ဒီး သးကဟဲဆှၢနၤ, သးကဟဲဆှၢနၤနီၤ. အန့ၣ်ဘျီဒီးအဝဲက့ၤ ကိးဂၤညၣ်တဘိန့ၣ်ဆူ နိၣ်တဖျၢၣ်န့ၣ်အပူၤ, ဘျီဒုးဒီးအဝဲ ညၣ်ခိၣ်တဘိန့ၣ်ဒုးအဝဲ က့ၤဘျီဒုးဒီး တၢၣ်ပီၣ်တၢၣ်ပီတကိးဒီး အဖိအလံၤ လၢအခိၣ်အနၢ်လၢတၢ်ဖီလာ်ဒီးအဖိအလံၤသ့ၣ်တဖၣ်န့ၣ်မး, ဒီးအခိၣ်အနၢ်အဖိအလံၤ လၢတၢ်ဖီလာ်တနီၤဒုးဒီး တၢ်တဲအီၤ, တၢ်တဲအီၤ, တၢ်ကတဲအီၤလၢခီပညီခိၣ်ဧၢ, တၢ်အံၤမ့ၢ်တၢ်လွဲန့ၢ်ကွဲန့ၢ်ဧါ, မ့တမ့ၢ်တၢ်မ့ၢ်တၢ်တီဧါနီၤ. အဝဲအံၤန့ၣ်ဒီး အတၢ်သးလီၤပလိာ်ဒုးဒီးကအိၣ်ဝဲတနီၤ, လၢတနီၤဒုးဒီးကဲထီၣ်တၢ်ဆိကမိၣ်လၢ တၢ်ဃဲသူၣ်ဃဲသးန့ၣ်ဒီးကအိၣ်ဝဲတနီၤ. တဲဝဲလၢဒီးပအိၣ် အတၢ်တဲအီၤတနီၤန့ၣ်ဒီး ပအိၣ်ဖဲအံၤဒီးပမူသ့နီၤ, ပမူသ့ ပအီၣ်ဘၣ်အီဘၣ်, အဝဲအံၤမ့ၢ်ပလီၢ်အိၣ်လီၢ်ဆိးတခါန့ၣ်ဒီး ပအိၣ်တ့ၢ်လံ ဒီးပမူသ့, ဒီးပကလဲၤလၢန့ၣ်ဒီးမ့ၢ် ထံမ့ၢ်ဒိၣ်နိမ့ၢ်ဒိၣ် ထံမ့ၢ်ဂ့ၤနိမ့ၢ်ဂ့ၤ တၢ်အီၣ်တၢ်အီ မ့ၢ်လၢမ့ၢ်ပှဲၤဘၣ်ဆၣ်န့ၣ် မ့ၢ်တၢ်ကမၤသးဒီးပှၤဒ်လဲၣ်. အခိၣ်ဖးဒိၣ်တဘိလၢအလဲၤကွၢ်ထံကွၢ်နိတဘိ တၢ်လီၢ်တၢ်ကျဲတဘိတဲ တဘၣ်ကိၢ်ဘၣ်တၢ်ရၢန့ၣ်တဲဝဲ, တဘၣ်ကိၢ်ဘၣ်တၢ်ရၢန့ၣ် တၢ်လၢန့ၣ်ကွဲန့ၣ်လီၤ. ပမ့ၢ်အိၣ်ဖဲယံာ်ယံာ်န့ၣ် ထံကဃံးနိကဃံး ဆၣ်အီၣ်ကဃံး ဆၣ်အီကဃံး, အဃိန့ၣ်ဒီး ပထွဲကွၢ်ထွဲလိာ်ပသးတသ့ဘၣ်. ပမ့ၢ်လဲၤအိၣ်လၢထံဒိၣ်နိဒိၣ်န့ၣ်ဘျီဒီး ပဟးသ့, ပလဲၤသ့, က့ၤသ့, ပဃုအီၣ်ဃာ်အီန့ၣ်ဒီး တၢ်ခွဲးတၢ်ယာ်ဂ့ၤဝဲတကဲး. အါမ့ၢ်ကၢ်န့ၣ်ဘျီဒီး တဲနးနးဘျီန့ၣ်ဘျီဒီးမၤဘၣ်, လၢတၢ်အၢၣ်လီၤလိာ်တကိးသးပှီၤပှီၤန့ၣ်, အၢၣ်လီၤလိာ်တကိးသးပှီၤပှီၤဘျီဒီး အဝဲမုၢ်ဆ့ၣ်ဘျီဒီး ထိၣ်လဲၤဝါတဘ့ၣ်န့ၣ် ဟဲဂၤလံ. ဟဲကၠီၤလီၤလၢဂၤဒိၣ်လၢနိၣ်ဃၢၤန့ၣ်ဘျီဒီး ညၣ်အခိၣ်တဘိန့ၣ်တၢ် လဲၤထီၣ်ဂၤလံလၢအိၣ်လံ. ဘျီဒီးအဝဲကွၢ်လီၤမဲာ်တဲ ညၣ်ဧၢ တဲဝဲ, နက့ၤအိၣ်တကိးတၢၣ်ပီၣ်တကိးဒီးနဖိနလံၤဒ်လဲၣ်. တဲဝဲ တဲဝဲလဲၤလီၤ တဲဝဲ, လဲၤလီၤ တဲ မ့ၢ်လဲၤန့ၣ် သးကလဲၤဆှၢကနၤ. ခီဒုဒီး နကဲခိၣ်န့ၣ် နကဲခိၣ်ဒုဘၣ်လဲၤဆှၢနၤလၢမဲာ်ညါ ဒ်သိးနကလဲၤခိၣ်တဂၢၢ်နဖိနလံၤခိၣ်လၢနဖိလံၤလၢယကလဲၤဆှၢအီၤတကျးန့ၣ်ဒီး အဝဲ ကဘၣ်လဲၤက့ၤလၢခံဒီး ပကဘၣ်ဆှၢ, ဒီးပကဆှၢနၤနံၤစဲးနံၤစဲးတဲဝဲ. ဒ်န့ၣ်ဘျီဒီး အၢၣ်လီၤအီလီၤသးပှၤန့ၣ်ဘျီဒီး အဝဲ တၢ်န့ၣ်ဂၤဒီး န့ၣ်ဘျီဒီး အဝဲတံၤထီၣ်ကဒါဂၤ, အဝဲကၠိထီၣ်ကဒါဂၤညၣ်အခိၣ်တဘိန့ၣ်, ကၠိထီၣ်ကဒါညၣ်အခိၣ်တဘိန့ၣ်ဘျီဒီး အဝဲ ကၠိထီၣ်ဘျီဒီး က့ၤကၠိဝဲဘျီဒီး လဲၤကၠိလၢဝဲထံကျိနီတပှၤ က့ၤကၠိဝဲလၢအသွံပူၤန့ၣ်, က့ၤကၠိလၢအသွံပူၤဒီး မၤသံဝဲဘျီဒီး လုၢ်အီၣ်ဝဲအဖိန့ၣ်, လုၢ်အီၣ်ဝဲအဖိဘျီဒုဒီး ဟဲကးလီၤ, ညၣ်ဖိလၢာ်ဒီးဖိလၢအီၤဒီး ဟဲကးလီၤလၢညၣ်အဂၤန့ၣ်, တၢ်တဲလိာ်သးဝံၤလံဒီး, အၢၣ်လီၤအီလီၤဝံၤဘျီဒု နဟဲဘျီဒုဒီး အဝဲအိၣ်ဘၣ်လဲၤန့ၣ်, ပှၤကိၢ်ထီၣ်နၤဘျီဒီး ပှၤလဲၤကွ့ၢ်ကွ့ၢ်, အန့ၣ်ဘျီဒု အဝဲ အတၢ် ကးဝဲန့ၣ် တဲဝဲဒီး သးခိၣ်, သးခိၣ်, သးခိၣ် လဲၤတုၤလံဧါ, တၢ်တဲအၢ လဲၤတုၤလံ တဲသးလဲၤတဂၢၢ်နၤ, သးကလဲၤအိၣ်ခိးနၤဘျီဒုဒီး အိၣ်လၢယဘၣ်လဲၤဆှၢသုဒီး သုလဲၤသုထံၣ်လိာ်လီၤသုသးလီၤ. အန့ၣ်ဘျီဒုဒီး ပတဲလၢခီပညီဝဲဆှၢညၣ်ဖိန့ၣ်, တနံၤနံၤဧါဒီး ဟဲဟံးညၣ်ဖိဒီးက့ၤလုၢ်အီၣ်ဖိ, ခံနံၤနံၤဧါဒီးက့ၤလုၢ်အီၣ်ဖိနီၤ, ဒီးလုၢ်အီၣ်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 လီၤဝဲဒီး တုၤလၢအဖိဒိၣ်ထီၣ် အဒံးပှၤယွဲသ့ဘျီဒီး ညၣ်တကွံန့ၣ်ဒီး ယွဲသးကသ့ဘျီဒီး ညၣ်တကွံန့ၣ်လၢ ညၣ်တကွံန့ၣ်လၢမၤအဖိ တ ယွဲတသ့ဒံးဘၣ်ခီ, ဒီးမ့ၢ်ညၣ်တနိးန့ၣ်မ့ၢ်တအါဂ့ၤဆိဝဲဘၣ် ဆိကမိၣ်ဒီးကဖးသ့ၣ်ညါဘၣ်နီၤ, အန့ၣ်ဘျီဒုဒီး အဝဲ ပကတဲလၢအစံၣ်ဖျဲးဝဲတပူၤတသ့လၢၤနီတဘိဘၣ် အဃိန့ၣ်ဘျီဒုဒီး အဝဲ ညၣ်ဖိလၢ ညၣ်လၢနိၣ်တဖျၢၣ်န့ၣ်လၢာ်ဘျီဒု အဝဲအဖိ တပှၢ်ဒံးဘၣ်မး ပကတဲလၢပှၢ်တဂ့ၤဒံးဘၣ်ဘျီဒု အဝဲဟဲကဒါလၢနိၣ်, ဟဲကဒါကးလၢနိၣ်ဘျီဒု ကွၢ်ဝဲအ့ နိၣ်တဖျၢၣ်ထံလီၤသံဝံၤနီၤ, နိၣ်တဖျၢၣ်ထံလီၤသံဝံၤ တၢ်လၢဒံၣ်ဖိညၣ်ဖိန့ၣ် ပကတဲတ့ၢ်မး ပှၤသးပှၢ်တဲအီၣ်ဒံၣ်ကတီၤလ့အီၣ်ညၣ်ကတီၤကွံာ် အဝဲထံမ့ၢ်မုာ်ဒီးညၣ်ကအိၣ်ပၢၤလ့ခုၣ်လ့တဒၢန့ၣ် တဲဝဲဒံၣ်ဂ့ၤလီၤ. အဃိန့ၣ်ဒီး နိၣ်တဖျၢၣ်အပူၤတုၤလၢ ညၣ်ဖိတအိၣ်လၢၤဘၣ်ဘျီန့ၣ် ထံလီၤသံကွံာ်လီၤ. ဘျီလၢနိၣ်တဖျၢၣ်န့ၣ် အခိၣ်ဒူအကပၤန့ၣ် အိၣ်ဝဲဒၣ်ဒီးသ့ၣ်ခိၣ်ဖးဒိၣ်တခိၣ်ဒီးအဂ့ၢ်လီၤစဲၤဝဲမုၢ်ကရံၣ်မုၢ်ကရၢ်မုၢ်ကြီမုၢ်ကြီနီၤ. ဘျီဒုကွၢ်ဝဲတထံၣ်လၢညၣ်နီတဘိလၢကက့ၤလုၢ်အီၣ်အဖိအဂီၢ်န့ၣ် ဘျီကွၢ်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 ဝဲ ထံၣ်ဘၣ်ဝဲလၢ သ့ၣ်ခိၣ်လၢ်သ့ၣ်ကအိကကြီဖီလာ်န့ၣ် အိၣ်လၢဆွဲၣ်တဘ့ၣ် အိၣ်လၢဆွဲၣ်တဘ့ၣ်ဘျီဒုဒီး အဝဲထိၣ်လဲၤဝါတဘ့ၣ်န့ၣ် တဲဝဲဆွဲၣ်ဧၢ, ဆွဲၣ်တဘ့ၣ်ဧၢ တဲဝဲ, ညၣ်ဖိလဲၤလၢထံဒိၣ်နိဒိၣ်ကျိလၢာ်လံ, သးလဲၤဆှၢအလၢာ်လံ. ဒီးဘၣ်မနုၤဃိနဲနအိၣ်တ့ၢ်ဂ့ၤဖဲအံၤဒီး ထံတအိၣ်နိတအိၣ်ဘျီ နကအီၣ်ဘၣ်အီဘၣ်ဒီး နဃ့သံဃ့ထီလၢ နတဘၣ်ကၠီၣ်ဘၣ်သ့လၢၤဒီး နမူကသ့ဒံးဧါ, ဆူမဲာ်ညါနမူကသ့ဒံးဆံးယံာ်လဲၣ်. အဝဲတဲအီၤ, ကန့ၣ်ခီဒီး တဲဝဲဒီး ညၣ်ခါဒီးဟါမၢ်လၢာ်ဒီး မ့ၢ်ကဲဃဲၤနလဲၤဆှၢလၢထံဖးဒိၣ်ဧါ, တဲဝဲ. အဃိန့ၣ်ဘျီဒု အဝဲတဲဝဲဒၣ်ဒီး နဲနအဲၣ်ဒိးလဲၤဧါ, နမ့ၢ်အဲၣ်ဒိးလဲၤန့ၣ် တဲဝဲယကလဲၤဆှၢနၤ. ဘျီဒုဒီးညၣ်ဖးဒီးဆွဲၣ်တဘ့ၣ်ဒုဒီး ဆိကမိၣ်ထီၣ်ဝဲတၢ်အံၤတၢ် ဘၣ်လဲၤလီၤအသၢ တၢ်ဒွးကီကီခဲခဲလီၤကိးပူၤ ဘၣ်လဲၤ. ဘျီဒုတဲဝဲအၢ သးကလဲၤမ့ၢ်တၢ် ဘျီဒုဒီးတၢ်ထိၣ်လဲၤဝါဃာ်ဒီး အနိၣ်တဒိၣ်တထီကဒီး အနိၣ်ဖံကလီတမိၢ်ဘၣ်န့ၣ်ဒီး နကတံၢ်ဂီၤဆွဲၣ်ဒီဘ့ၣ်ဒီး နတံၢ်တကျၢၤဂီၤဘၣ်, အီၣ်ထီၣ်နကိာ်ဒီး တၢ်ကီတၢ်ခဲကလီၤ. အဝဲတံၢ်ထီၣ်ဆွဲၣ်ဘ့ၣ်န့ၣ် တပူၤကျၢၤ တပူၤကျၢၤတၢ်လီၤတဲာ်. ဘျီဒုဒီး ယမ့ၢ်ဆွဲၣ်တဲအီၤ တၢ်အံၤဒုးနတံၢ်ယၤတကျၢၤဘၣ်. နတံၢ်ယၤမ့ၢ်ကျၢၤတက့ၢ်အဖိတမှဲအဖိဒီး ခဲအံၤနမ့ၢ်ယူၤစၢၤယၤဒီးနလီၤတဲာ်, နမ့ၢ်လီၤတဲာ်စၢၤယၤဘျီဒု ခဲအံၤယစုကကၤခီၣ်ကပူၤ, ယဲယစုတၢ်ကမဲာ်အါ အကၤချံအါ, ယစုယခီၣ်န့ၣ် မ့ၢ်လီၤတဲာ်ဘျီဒု ယစုမ့ၢ်ကၤတူာ်ခီၣ်မ့ၢ်တလံာ်ဘျီဒု ခဲကယၤဃုအီၣ်ဂ့ၤယဆၣ်ယမီၤန့ၣ် ကကဲထီၣ်တၢ်ကီတၢ်ခဲခီ. ဘျီဒု ဆွဲၣ်ဘ့ၣ်ဒုတဲဝဲ, မ့ၢ်ကန့ၣ်ဒုမၤတဘၣ်ဘၣ်တဲဝဲ, မ့ၢ်ကန့ၣ်ဒီးယကတံာ်ဃာ်တၢ်ဟီနၤဟီ, ယကတံာ်ဃာ်နကိာ်ဘိဒီး နယူၤစၢၤယၤန့ၣ်, ပမ့ၢ်လီၤတဲာ်ဒီးပလီၤတဲာ်ဒ်သိးသိး, ပလဲၤမ့ၢ်တုၤဒီးပလဲၤတုၤဒ်သိးသိး. ဆွဲၣ်ဘ့ၣ်ကနၣ် ထိၣ်လဲၤဝါကနၣ်တၢ်ဟးဟိးကၠးကဲဃဲၤ, ဘျီဒုအဝဲဆွဲၣ်ဘ့ၣ်ဒု အဲၣ်ဒိးဃီဒ့ကျၢၤဟီန့ၣ် ဘျီဒုဒီး တံာ်ဃီဝဲ ထိၣ်လဲၤဝါကိာ်ဘိန့ၣ်, တံာ်ဃီဝဲထိၣ်လဲၤဝါကိာ်ဘိဘျီဒီး ထိၣ်လဲၤဝါ ဘၣ်ဒၣ် ယူၤ, ယူၤဘျီယူၤလိၤဆူထံကျိနီၢ်ဝါ, က့ၤယူၤဆူအသွံၣ်ပူၤန့ၣ် က့ၤယူၤဆူအဖိန့ၣ်, ဘျီဒုဆွဲၣ်တဘ့ၣ်ဒုလၢထိၣ်တဘ့ၣ်ကၠီၣ်လီၤဘျီဒု ထိၣ်တဘ့ၣ်ကၠီၣ်လီၤလၢအသွံၣ်ဘျီဒုကွၢ်အ့ၣ်အ့ၣ်ဒီး လၢထိၣ်တဘ့ၣ်အသွံၣ် အဒၢအဖီလာ်တဲ ညၣ်ဖိဧၢ, ညၣ်ဖိအဃံထီၣ်ပူထီၣ်ကန့ၢ်အိၣ်ဒီးဒိၣ်ဒိၣ်ဆံးဆံး, ဆွ့ၣ်ဘံၣ်ဒုး ဆိကမိၣ်ထီၣ်ဝဲဃဲ ထိၣ်တဘ့ၣ်ဒုးတမ့ၢ်လၢထိၣ်ဂ့ၤထိၣ်ဝါလၢၤဘၣ်, ထိၣ်တဘ့ၣ်ဒုးထိၣ်အၢထိၣ်သီလီၤ. အဝဲ ဘျီဒုးအဝဲတဲဝဲဒၣ် ထိၣ်တဘ့ၣ်န့ၣ် တၢ်တဲအီၤလၢ ထိၣ်လ့ပှၤတၢ်တဲအီၤ သးဆှၢနၤ, ပျဲဝံၤသးမး တဲဝဲ, နတံာ်သးကိာ်ဘိဒံးဒုး တညီဘၣ်, သးဘၣ်လဲၤဃုလုၢ်အီၣ်ဒံးသးဖိ, ကဘၣ်. အဝဲတဲဒၣ် နသးလဲၤဆှၢယၤလၢထံဖးဒိၣ်အကျိနံၤ, နသးလဲၤဆှၢယၤလၢထံဖးဒိၣ်အကျိနံၤဒီး နလဲၤဆှၢယၤတတုၤဒီး နကပာ်ယၤလၢသ့ၣ်ခံဒံးဒုး လၢနသွံပူၤန့ၣ်မ့ၢ်, ယကနၣ်န့ၢ်ဒံးလၢယအိၣ်လၢ နအိၣ်ပူၤလၢကၢၢ်တကီၢ်လၢ်ထံဃ့ထီန့ၣ်ဒံး. ဘျီဒုးဝဲဆွ့ၣ်ဘံၣ်န့ၣ် တၢ်တံာ်ဃံထီၣ်ဝဲတက့ၢ်, တံာ်ဃံထီၣ်ကဲ နဘၣ်လဲၤဆှၢယၤလီၤ, နလဲၤဆှၢယၤမ့ၢ်တတုၤဘၣ်ဒုး ယတံာ်လီၤနၤလီၤ. ဒီးတၢ်ဆွ့ၣ်ခါဒၣ်နသ့ၣ်ညါတၢ်လီၤ, အဘ့ၣ်မ့ၢ်ဒိၣ်လီၤကဲအတံာ်, တၢ်ကဟးဘုအီၣ်ဒိတၢ်ပူၤအတံာ်ယၤ ယမၤတပ့ၢ်ကီကျါဒီး, အန့ၣ်ဘျီဒုးအဝဲမၤဘၣ်, တၢ်တံာ်ဃံထီၣ်တက့ၢ်, တၢ်တံာ်ဃံထီၣ်က့ၤဘျီဝဲ တဲမ့ၢ်ကါယကလဲၤဆှၢနၤ, ဘျီဒုးဒီးတၢ်လဲၤဆှၢအီၤန့ၣ်, အလဲၤယူၤဝဲရူၤရူၤတုၤလၢ ထံဖးဒိၣ်ကျိအနံၤထံးဘျီဒုးဒီး အဝဲကၠီၣ်လီၤလၢ မဲၢ်ဝါခိၣ်န့ၣ်ဃဲ ဘျီဒုးတဲဝဲ ဆွ့ၣ်ဧၢ, တဲဝဲ ယဆှၢနၤတုၤလံ, နကစၢ်လဲၤလီၤက့ၤထံကျိပူၤ တဲဝဲ, တဲဝဲ ယလဲၤဆှၢနၤ, နဘၣ်လဲၤဆှၢယၤပတုၤလၢထံကျါလၢနဘၣ်ဂာ်လီၤထံ မ့ၢ်တုၤလၢနခီၣ်ကမဲာ်န့ၣ်မး, အဝဲန့ၣ်ဒုး ယကဟးလီၤလီၤ. ခီဖျိလၢယအိၣ်တၢ်ဃ့ထီယံာ်လံဒီး အဝဲယတံာ်ဃာ်နၤအံၤဒုး ယမ့ၢ်တဘၣ်ကၠီၣ်ဒီးထံနီတစဲးဘၣ်န့ၣ်, ယဒ့ကျၢၤလၢ အအ့ၣ်ထီၣ်အသးအံၤန့ၣ် အဃ့ထီလံမး, အဖးယဖးထီၣ်က့ၤအီၤတန့ၢ်လၢၤဘၣ်. မ့ၢ်လီၤတုၤလၢထံကျိမး မ့ၢ်ဘၣ်ကၠီၣ်တစဲးမးန့ၣ် အဝဲဖဲန့ၣ်ဘျီဒီး ယဂံၢ်ယဘါကအိၣ်ထီၣ်ဒီး ယအ့ၣ်ထီၣ်က့ၤ အဝဲယဒ့ကျၢၤအမဲာ်န့ၣ်ကန့ၢ်လီၤ. ထိၣ်လ့ဝါဒၣ်သးတလဲၤဆှၢ ထိၣ်လ့ဝါဒၣ်ဒွးလီၤသးကဘၣ်အဂီၢ်က့မ့ၢ်သ့ အန့ၣ်ဘျီဒုးမၤဘၣ်ဒီး ထိၣ်လ့ဝါလဲၤလီၤကီကဲညီ, ကဲညီန့ၣ်ခီဒီး ပှၤတံာ်ဃာ်ကိာ်ဘိဒီး ပှၤဒုးကသါလီၤဖဲကသါဝဲသ့ကသါဝဲသ့လီၤဒီး ဘျီဒုးထိၣ်လ့ဝါလဲၤလီၤလဲၤလီၤလဲၤလီၤဂာ်လီၤထံတုၤ အခီၣ်ဒ့ကမဲာ်အစုလီၤခိၣ်ဒီးဆွ့ၣ်ဘံၣ်ဘျီဒုးအဝဲ အန့ၣ်ဘျီဒၣ်လီၤထံကျိဘျီဒီး ပကတဲလၢအခီပညီဘၣ်ကၠီၣ်ဒီးဒ်အကစၢ်တဲသိးန့ၣ်ဒီး အဂံၢ်ကအိၣ်ထီၣ်အံၤကီးက့ ဒီးဖဲန့ၣ်ဘျီဝဲ တံာ်ခီညီ ထိၣ်လ့ဝါကိာ်ဘိန့ၣ် ဖြါဒီးထီတဲာ် ဒီးထိၣ်လ့ဝါဂ့ၤ ခိၣ်သၣ်လီၤဆွံတပူၤ ကစၢ်ထီဖီတပူၤ ဒီးညၣ်ဖးဒိၣ်မ့ၢ်အိၣ်ဒီးညၣ်ဖးဒိၣ်အီၣ်ဝံၤလီၤဖဲန့ၣ်ဘျီဒီး အဝဲပဝံၤလိာ်ဝံၤဃီဖဲန့ၣ်န့ၣ် လၢတၢ်ဒ်န့ၣ်အဃိန့ၣ် ပပှၤကလုာ်ပှၤကညီဧၢ, တမ့ၢ်လၢပတဲဆူးတဲဆါ ပခိၣ်ပနၢ်ပပှၤကလုာ်နီတဂၤဘၣ်. ပကထိၣ်ကတြီၤက့ၤ ပတၢ်လဲၤကျဲမုၢ်မဆါတနံၤအံၤန့ၣ်မ့ၢ် ပကလီၤ ပပှၤလၢ အလီၤဂာ်ဒ်ထိၣ်လဲၤဝါ လၢအကလွဲန့ၢ်ကွဲန့ၢ်ပှၤ အကလံၣ်အီၣ်လီအီၣ်ပှၤ ဒီးအကဆှၢပပှၤကလုာ်ဆူတၢ်ဟးဂူာ်ဟးဂီၤပူၤ, မုၢ်တနံၤပကဘၣ်လဲၤ ပဖံးပညၣ်သ့ၣ်တဖၣ် ဘၣ်တၢ်အီၣ်ကွံာ်အီၤ, ဒီးပဃံသ့ၣ်တဖၣ်န့ၣ် ကဘၣ်တၢ်ပာ်ဖှိၣ်က့ၤအီၤလၢတၢ်လီၢ်ဖဲလဲၣ်. ဒီးမ့ၢ် ပမ့ၢ်ညၣ်လၢ အဒ်လဲၣ်တကလုာ်လဲၣ်, ပမ့ၢ်ညၣ်လၢ အတၢ်ဆိကမိၣ်ဆိကမးတထီၣ်ဘးဘၣ် ဒီးပဃုလၢ တၢ်မုာ်တၢ်ခုၣ်တၢ်လၢတၢ်ပှဲၤအလီၢ်ဒီး မုၢ်တနံၤပတုၤဆူတၢ်ဟးဂီၤဧါ. မ့တမ့ၢ်ခီ ပကဘၣ်ဟံးန့ၢ်တၢ်ဒိအတဲာ်လၢ ပကဘၣ်အိၣ်မူဒ်ထိၣ်လဲၤဝါဧါ, ပကဘၣ်အိၣ်မူဒ်ညၣ်ဖိဧါ, ပကဘၣ်အိၣ်မူဒ်ဆွဲၣ်ဧါန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးဆိကမိၣ်ဒီးမၤလီၤတံၢ်က့ၤအီၤတခါ ပှၤသးပှၢ်ကတိၤဒိတၢ်အိၣ်ပာ်တဲဝဲ, အဝဲန့ၣ် မုၢ်တနံၤန့ၣ် ပထံပကီၢ်ပတၢ်သဘျ့တၢ်ခွဲးတၢ်ယာ်အယၣ်မ့ၢ်အိၣ်က့ၤဒီးပှၤမံၤန့ၣ် ပှၤကညီန့ၣ် တဲဝဲဒၣ် ကဘၣ်မ့ၢ်ဝဲပှၤမုၢ်ဆ့ၣ်မုၢ်ဂီၤ ပှၤတနူးပံတနၢ်ပီၢ် ပကတဲတ့ၢ်မးလၢပှၤကိးလၢဃဲၣ်နီၣ်ဘှဲၣ်ဘီထးလူတကျါန့ၣ်လီၤ. ဃဲၣ်နီၣ်ဘှဲၣ်ဘီထးလူလီၤ. အဝဲန့ၣ် ပှၤမ့ၢ်ပၢဘၣ်က့ၤဟီၣ်ခိၣ်န့ၣ် ပှၤကညီမ့ၢ်ဖိမ့ၢ်ပၢဘၣ်က့ၤအကီၢ်န့ၣ် ထိကလဲာ်အီၣ်ဟီၣ်ခိၣ်တအိၣ်လၢၤဘၣ်. အဃိန့ၣ်ဒီး ပကဆိကမိၣ်သကိးက့ၤတၢ်ဂ့ၢ်နီၤ, အဝဲဆိကမိၣ်သကိးက့ၤအီၤလီၤတံၢ်လီၤဆဲး လၢပတၢ်အိၣ်မူခ့ခါမုၢ်မဆါတနံၤ, မ့ၢ်ပကလီၤဂာ်လၢဆွံဧါ, ပကလီၤဂာ်လၢညၣ်ဧါနီၤ. မ့မ့ၢ်လၢထိၣ်လဲၤဝါတဘ့ၣ်ဒုန့ၣ် ပထံၣ်ပသ့ၣ်ညါလီၤ ထိၣ်လဲၤဝါန့ၣ် ကမ့ၢ်မတၤလဲၣ်. မ့မ့ၢ်လၢညၣ်ဖိဒီးဆွံတခါဒု အဝဲ ယတတဲလၢညီထီထီအါအါဘၣ်နီၤ. အဃိန့ၣ်အိၣ်လၢနၤယၤ ပဝဲပှၤကလုာ်ပှၤကညီန့ၣ် ပဒိးသန့ၤလီၤသးလၢ ပကမ့ၢ်ညၣ်ဧါ, ပကမ့ၢ်ဆွံဧါနီၤ. အဝဲန့ၣ်တၢ်တဲ တကတီၢ်အံၤဒီး ကမ့ၢ်ဒၣ်ဝဲပှဲၤအံၤလီၤ. ဆၢဂ့ၤဆၢဝါဘၣ်က့ၤ ယပှၤကလုာ်ပှၤကညီဖိ လၢဟီၣ်ခိၣ်ဒီဘ့ၣ်လီၤ. အဃိန့ၣ်နီၤ, မ်ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးနီၤ, အဝဲန့ၣ်မ့ၢ် ပမူပဒါလီၤ. တၢ်ဘျုးကိးဂၤဒဲး.